ကဲ ကဲ ပမံလၢပီၣ်လဲၣ်န့ၣ် ပဂဲၤတၢ်ဝံၤလီၤဒီး ပကမၤစးဝဲ ပှၤဒိပြၢတၢ်နီၤ. ပှၤလၢခးညါနုၣ်လၢကွၢ်ယဲ ယကွၢ်ပိၢ်န့ၣ် ပှၤညါပှၤခး ပှၤခးလီၤတၢ်မး ဝါ အပူၤဘၣ်တဲဝဲဒၣ် အဝဲခးလၢခိၣ်ချၢဝဲ ထီထီၣ်တၢ်ထီထီၣ်ဝဲမးတဘၣ်ဒံး ယဘၣ်ယိၣ်ဟဲက့ၤဘၣ်ကွၢ်ဃံဘၣ် $30 လၢပ $30 အဃိန့ၣ် အဝဲပာ်လီၤ မ့ၢ်မၤလၢတၢ်လၢပပာ်လၢလီၢ်ခံ ဘီဒိလၢန့ၣ် ဝဲခး အလီၢ်လံအဝဲန့ၣ် 35 ဘးလံ ဘိ ဝဲလံ ဝဲလၢလၢန့ၣ် 35 ဘးနီၤ ခးတၢ်မ့ၢ်ဘၣ် လၢလၢန့ၣ် 35 ဘး ပှၤတ့ၤဂၤက့ဖံ ကဲ မ့ၢ်ဂၤခဲလၢာ်လဲၣ် ကဲ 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 ပှၤတၢ်ခးဒိစူတဘၣ်န့ၣ် တၢ်ခးဖျၢၣ်မးတဖျါလဲၣ် ဝဲခးဝဲလၢန ဘၣ်ထီၣ်ယဲၢ်လီၤလီၤယဲၢ်လၢန $35. ကဲ ကဲ အပျဲၢ်ယဲၢ် go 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 steady go go ဝဲ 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 ဘၣ် One more, one more, same spot, let's go. Let's go. Man, come on, man. လံာ်ဝဲနဖီမ့ၢ်ဘၣ်န့ၣ် အဝဲနဖျီၣ်နကန့ၢ်ဒီဂၤမး ကဲ ဖီစါဝဲကလံဖံဖီန့ၣ် ဖီမ့ၢ်န့ၢ်တဂၤန့ၣ် 20 လၢာ်လံ ကွဲးကလၢ်လီၤဝဲလံအတၢ်ဖးလဲၢ်ညါန့ၣ် ဖျီၣ်ကန့ၢ်သ့ၣ် အဆၢတဘၣ်တဲဘၣ်နီၤ ဒီးအိၣ်တဘျုးဆူညါန့ၣ် ကဲ ကဲ နလဲၤမၤကိးဆူ ယကွၢ်စါဝဲဖီ ယကွၢ်နၤ 20 20 နအဲၣ်တၢ်ဘူၣ်ဘၣ်ဟီဒီးနၤ နအဲၣ်ကးကိးဂၤဒဲးနၤ နယဖီပၠးလၢညါဘျီလံ မ့ၢ် န န come on, come on, come on, come on. ဝဲ နအဲၣ်တၢ်ဘူၣ်ဘၣ်ဃီ Trevor, you want to try? You want to try? Come on. ကဲ ဆိကမိၣ်နအဲၣ်မၤဘၣ် ဝဲ နအဲၣ်တၢ်ဘၣ်နၤဧၢ နအဲၣ်တၢ်ဘၣ် နဟဲကွၢ်တၢ်န့ၣ်ဧါ နအဲၣ်တၢ်ဘၣ် နအဲၣ်တၢ်ဘၣ် နအဲၣ်ကန့ၢ် 20 လၢဆိကမိၣ် ကဲ နအဲၣ်တၢ်မ့ၢ်ဘၣ်န့ၣ် ဝံၤလီၤဒီးအဝဲကပျးလီၤလၢကလီၤ ဘၣ်ဖီဒ်လဲၣ်န့ၣ် 20 ဧါ ဘၣ်ယူၢ်ဘျၢယမး နဘၣ်သူခိၣ်နူာ်ယမး နဘၣ်သူခိၣ်နူာ်ယ အတတဲဘၣ် အတြီၢ်ကဆီဒီဒု မ့ၢ်ဖီဘၣ်န့ၣ် ဖီန့ၣ် ကဲ ဖီဘၣ်လံတက့ၢ် မ့ၢ်ဝဲ မ့ၢ်ဝဲ Guys, faster, faster, we catch up. ပှၤလၢအန့ၢ်တၢ်တဂၤဝဲ ပှၤလၢအန့ၢ်တၢ်တဂၤ န့ၢ်တၢ်တဂၤ ပှၤလၢအန့ၢ်တၢ်တဂၤ ပှၤလၢအန့ၢ်တၢ်တဂၤ ဖီဘၣ်ဝဲတၢ်လၢအံၤန့ၣ် တၢ်တသ့ဘၣ်န့ၣ် ကဲ ပှၤနီၢ်နၢ်ဘၣ်လၢ ဝဲလီၤ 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 ဝဲနၢ်ဒၣ် ဘူဘၣ်ဟီဒီး ဘူဘၣ်ဟီ ဝဲ နအဲၣ်ဖီဘၣ်နံၤဘၣ်လံ နကဲတၢ်လိၣ်ဒံးမၤတဘၣ်ဒံးဘၣ် ကဲ ကဲ မ့ၢ်ပှၤလၢမၤ ကဲ မၤအါထီၣ်ဒီးမနုၤဆံဧါ မၤအါထီၣ်ဆံဒီး နယၤလံ နယၤလံ ထၢဘၣ် ထၢဘၣ် နန့ၢ်လံထံအံၤ ဝဲကဲ $20, easy. ယတၢ်ကဆီဒီဒုးနဖီမ့ၢ်သ့န့ၣ်, အခီပညီန့ၣ် အဲၣ်ဒိးတဲယၤလၢတၢ်တသ့ ပမၤသ့မး ပမၤသ့န့ၣ် မၤဘၣ်သ့လီၤမး. ကဲ okay. 15 dollar. နၤနၤလံ, ပအဲၣ်ဒိးဘှီ, ဖိဒါ ဖိဒါ တၢ်ဘူၣ်ဘၣ်နီၤ. ဒီးနတၢ်အိၣ်ဘျုးကွဲးညါန့ၣ်န့ၣ်. နဆၢထၢၣ်, ကဲ ကဲ ဆၢဒီးယဲၢ်ဘး, ကဲ, ယဲၢ်မးလံ ယဲၢ်မးလံ ပှၤလၢအမၤဘၣ်ဒီး ဟ့ၣ်က့ၤတဂၤယဲၢ်ဘး, ကဲ, ယဲၢ်ဘး, 5 dollar, 5 dollar. ဒၣ်ဘံၣ်တၢ်ဘူၣ်န့ၢ်ဟီယဲၢ် 5 dollar ဖိဒါနဲမၤတဘၣ်. ကဲ ကဲ ကဲ, 5 dollar. အတၢ်ဆၢထၢၣ်တဲာ်ကၠီလံန့ၣ်, အဖိခံဂၤကွၢ်ထံလဲၤလၢ Messed up, man. Yeah, man. Okay. ကဲ အိၣ်ဒံး, နံၣ်လံ 5 dollar. အကွၢ်က့ၤဝဲ ကွၢ်က့ၤဝဲ, အကွၢ်လိဝဲဒိၣ်, အကွၢ်လိဝဲဒိၣ်, ကဲ အိၣ်ပှဲၤဂၤလဲၣ် အိၣ်ပှဲၤဂၤလဲၣ်, အဝဲဟ့ၣ်ဝဲဆိလံ, ကဲ, ကဲ, go. Okay, let's go. One, two, three, start. Go, go, go. Hurry up, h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 urry up. ဖိဒါ ဖိဒါ ဖိဒါ, ဝါ, ကဲ ဖိခုၣ်တဂၤတအိၣ်ဘၣ် ဖိခုၣ်, လၢာ်လံ, ယကွၢ်လၢ Charlie ဖံ အဝဲကဖီတဲာ်ဝဲဆၢ, go, go, go. အိၣ်လၢကီၢ်ထီၣ်ဒၢဝါန့ၣ်, wait, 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 go, go. 54, 55, 56. Come on, come on. 1 minute. ကွၢ်လၢ Charlie ဖံ မၤန့ၣ် အတၢ်လီၤကရဲက့ၤဒီး အမိၢ်တဲလၢဖီလီၤဃဲၤဃဲၤဃဲၤလၢဖီဆၢ, နတၢ်လဲၤဖီတဲာ်ဂၤဆၢယၤလီၤ, ယပျးနၤလၢ, ယဖီဆၢ သးဖီတဲာ်ဂၤဆၢယၤလီၤ. The middle one, the middle one. Yeah. Yeah, yeah, yeah. ဝဲ, နၣ်ရံၣ်ပှဲၤလီၤ နၣ်ရံၣ်ပှဲၤလီၤ. Go, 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 go. 30 seconds left. The middle one, မၤဖီ the middle one. နဖီတဲာ်ဘၣ်ဆၢနၤ, ဝဲဒၣ်ပမၤဝဲ, ဖိဒါ တြီကၢ်တဂၤလီၤ, ဝဲ, ဝဲ, no, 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 that's the wrong one. Yeah, bigger, bigger. Yeah. You can feel your body. Yeah. Why not? နကနံၤတဘၣ်ဝဲမးလၢ ဖိဒါ ဖိဒါ ဖိဒါ, နၣ်ရံၣ်ဘၣ်လံ, နၣ်ရံၣ်ဘၣ်လံ, ဘၣ်ဆၣ်အိၣ်ဒံးထးရီတဂၤလီၤ. Yeah, yeah. မတၤတဂၤန့ၢ်လၢကဖိဒါနၤ, ဖိဒါန့ၢ်လံအက, နတဟးဂီၤ ကဲ, အဝဲ, ပဟဲခဲမုၢ်အဝဲ အခိၣ်နူာ်ချ့ယီၤ ခးကီၤလံၤကိးန့ၢ်ကိးထံၣ်နၤ ကွၢ်တကွၢ်လၢခါဒံး, ကဲကညး, ညၣ်, ညၣ်ညၣ်ဃံညၣ်ဃံ. You invented something, bro. Oh, okay, okay. ဝံၤတခါလံ. ဝဲ, ဘၣ်န့ၢ်နီတဂၤဘၣ်တခါအံၤ. Not the one of the edge, but the middle one. Yeah. Hey, bro, that's wrong already. Bro, တကမၤလံ, bro. The wrong way. Alright, you got it right. Now you got to know where to cut it. Cut it. ထါနီလံ. Yeah, close it. Wait, close that part. Close. I meant, rip that part. This one? Yeah, yeah, yeah. No, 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 no. No, no, no. The edge. The, like, yeah. This one? Yeah. Okay. Yeah. Yeah, one more. Rip the middle one, not the one on the edge. Ooh, yeah, better, better, yeah. He's still confused. That part. Still confused. Yeah. The middle one. Yeah, middle one here. See? အတၢ်မ့ၢ်ဒိးအိၣ်ခံခါညါ. This one. Yeah. No. No, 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 no. Oh, no, no. Like this? Not like, no, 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 like how you did it before. Yeah, how you did before. Right in the middle. Right in the middle. ကွၢ်လၢနဂၤ ပှၤလဲၤလူလၢနပျးလၢနဂၤ, တၢ်မံယၤပှၤလဲၤလူန့ၣ်, လဲၤထီၣ်တၢ်မၤလိလၢသရၣ်မုၣ်လၢန့ၣ်န့ၣ်. အကဲဝဲ, အကဲဝဲတၢ်ခါန့ၣ်. All the way. All the way. There you go. Yeah. Whoa. သ့ၣ်ညါ အဝဲ, No one's got this one. No one got it. ယတဲပၠးသုမး ကဲဝဲဒၣ်တၢ်ခါန့ၣ် ပှၤမၤဝဲလၢပှၤထီၣ်တၢ်မၤလိလၢခိၣ်နၢ်တၢ်မၤလိ. Yeah, I show you, I show you. Nah, nah, I got it. အကဲဝဲပှၤမၤသ့မး တၢ်လၢတသ့ဘၣ်န့ၣ်တအိၣ်ဘၣ်, နဘၣ်မၤလၢသ့လီၤမး. Give me one more, I know. Challenge again. အဲၣ်ဒိးတဲဝဲအခီပညီ နဘၣ်မၤလၢသ့လီၤ. Okay, okay. ပဟဲတုၤလၢပှၤကညီတၢ်ဝံၤလီၢ်ဝဲဒၣ်လၢအံၤ, ပှၤကညီဖိန့ၣ်